ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ February 12 သီနီၤ 2024 နံၣ်န့ၣ် ထံၣ်လိာ်သးယိၤဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤတဲဘၣ်တၢ်ကစီၣ်သၢဘိနီၤ, တၢတဘိန့ၣ်မ့ၢ်လၢသုးက့ဃုနီၤ, ဖဲကီးတရံးဝ့ၢ်ပူၤန့ၣ် တၢ်ဒုးဆဲးကဲထီၣ်ဝဲဒၣ် ဆူၣ်အဃိဒီးနီၤ ကမျၢၢ်ဟံၣ်ဃီသ့ၣ်တဖၣ်န့ၣ် အူအီၣ်ဝဲနီၤ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် မ့ၢ်ဝဲလၢ ရွှေကုက္ကို တၢ်ကစီၣ်နီၤ. သၢဘိတဘိန့ၣ် မ့ၢ်ဝဲဒၣ်လၢ တဲဝဲသးစၢ်တဖၣ်လၢ အသနၢၣ်ဒၣ်ဝဲမ့ၢ်ပာ်ဖှိၣ်မၤသကိးတၢ် သူၣ်ထီၣ်က့ၤအထံအကီၢ်န့ၣ်နီၤ, သူၣ်ထီၣ်က့ၤအထံအကီၢ်နီၤ န့ၢ်ဝဲအဂ့ၢ် သုးခိၣ်ကျၢၢ်စိ ဖုဘီစံးဝဲနီၤ. အဝဲမ့ၢ်ဝဲဒၣ် တၢ်ကစီၣ်တခါနီၤ, ကတဲဘၣ်တၢ်ကစီၣ်သၢဘိအံၤလီၤ တနံၤညါနီၤ. တဲဆိလၢကီးတရံး တဲဝဲဒၣ်ဖဲကီးတရံးအဝ့ၢ်ကိပူၤန့ၣ် ဒုၣ်ဒါသုးမီၤစိရိၤဒီးပဝဲဒၣ် ကညီဒီထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးဆဲးကဲထီၣ်ဝဲဒၣ်ဒီးနီၤ ခးလိာ်အသးလၢကျိဖးဒိၣ်ဒီး ခးလိာ်သးဒီး အဝဲဒၣ် drone က့နီၤ, တၢ်လၢဒီး drone မူကန့ၣ်အဃိန့ၣ် ဘၣ်ဝဲဒၣ်ကမျၢၢ်ထံဖိကီၢ်ဖိဟံၣ်ဃီ အိၣ်ဝဲနီၤ, အိၣ်ဝဲန့ၣ်လီၤနီၤ. ဖဲမဟါတနံၤန့ၣ် မဟါတနံၤန့ၣ် လါ February 11 သီမးနီၤ, ဖဲကီးတရံးဝ့ၢ်ကိပူၤ ကစၢၢ်ဒီခိၣ်ဖံကၠိအိၣ်တၢ်လီၢ်နီၤ, လၢထံထၣ်တကပၤန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအနီၣ်ဂံၢ်သၢ တၢ်သမံသမိးတြဲၤ ဒီးကီၢ်ရ့ၣ်ရူ ကီၢ်ရ့ၣ်ရူကစၢၢ်တၢ်လူၢ်ခိၣ်နီၤ, တၢ်လီၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤအစ့ၢ်ကီးဟဲထီၣ်ဝဲလၢဖၣ်တကပၤန့ၣ်မးနီၤ, တၢ်ဒုးဆဲးကဲထီၣ်ဆူၣ်ဆူၣ်ကလဲာ်ဝဲဒၣ်ဒီးနီၤ, ဖဲ ချောင်းတောင် ကဝီၤဒ့တကပၤန့ၣ် ကျိဖးဒိၣ်လီၤတဲာ်ဖဲန့ၣ် ဘၣ်အူဝဲဒၣ် ကမျၢၢ်ထံဖိကီၢ်ဖိဟံၣ်အိၣ်ဝဲဒၣ်ယဲၢ်ဖျၢၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤ ထဲအိၣ်ဖဲ အဝဲဒၣ် ကီးတရံးဝ့ၢ်ပူၤသ့ၣ်တဖၣ်န့ၣ် ပှၤခးဝဲတဖျိးဒီးနီၤ အစ့ၢ်ကီးဟဲထီၣ်ဒီးလၢဖၣ်အါ ဒီဒူၣ်ဒီထၢယါန့ၣ် ခးဖျိးနီတဘျီလၢၤဘၣ်နီၤ, ခးဝဲ မ့ၢ်ဖျိးဝဲခဲလၢာ်နီၤ, ခးဝဲဒ်သိးလၢရခၢၣ်မးနီၤ, ရခၢၣ်ခးတထံၣ်န့ၣ် စခါမ့ၢ်န့ၣ် ဖျိးကၠီၣ်ဝဲဒၣ်န့ၣ် ဖျိးကၠီၣ်တကးဒီး ဘၣ်ခးဝဲဒၣ်ကဘီထံန့ၣ် လီၤတဲာ်ဝဲဒၣ် အလီၤဘျၢၣ်ဝဲဒၣ်သၢဘ့ၣ်န့ၣ်နီၤ, အန့ၣ်ဘၣ်န့ၣ် လၢအဘီမါသ့ၣ်တဖၣ်န့ၣ် တဲမ့ၢ်ပဆှၢသရၣ်ဝဲလၢ ရခၢၣ်သုးမုၢ်ဒိၣ်န့ၣ် အမၤသံဝဲဒၣ်ပှၤကညီဒိၣ်ဒီထၢမးနီၤ, သံဝဲဒၣ်ပှၤကညီ 900 လၢ 1000 ညါမးနီၤ, တၢ်ကဘီထံသၢဘ့ၣ်ဒ်ကတုၤအံၤနီၤ 1000 နီၤ, ဒီး မီၤစိရိၤအသုးအီၤဒီးအဖိအမါအီၤနီၤ, ဘၣ်မၤထဲန့ၣ် အအံၤဒီး ပခးတနၢၤနီတဘျီကလဲၤဃီလဲၣ်နီၤ, တဲဝဲ မ့မ့ၢ်လၢသုး အရၢက့ၣ်ခိၣ်တဲတၢ်ကစီၣ်ပာ်ဖျါအသိးန့ၣ် အဝဲဒၣ် PDF ဖိသ့ၣ်တဖၣ်န့ၣ် တၢ်အိၣ်ဝဲလၢ ကီးတရံးဝ့ၢ်ပူၤလီၤမးနီၤ, အိၣ်လၢကီးတရံးဝ့ၢ်ပူၤန့ၣ် ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် ဘၣ်ယိၣ်ဝဲလၢ အဝဲဒၣ် အပှၤကဟဲခးအီၤအဃိန့ၣ် ပှၤဟံၣ်ပှၤဃီလၢတၢ်ဘူးလိာ်သးဒီးတဲ အစခါသ့ၣ် အိၣ်တၢ်လီၢ်သ့ၣ်တဖၣ်နီၤ ပှၤဟံၣ်ပှၤဃီလၢ လူၤဒွဲၣ်အူဝဲနီၤ ဒ်သိးကွၢ်ကၠိတၢ်ကဖျါယနီၤယဲနီၤ, မၤဝဲဒ်န့ၣ်လီၤနီၤ. ဒီးခးဒီးကျိဖးဒိၣ်သ့ၣ်တဖၣ်န့ၣ် လီၤတဲာ်ဘၣ်လၢပှၤဟံၣ်ပှၤဃီဒီး ပှၤဟံၣ်ပှၤဃီန့ၣ် အူထီၣ်ဝဲနီၤ ပှၤဟံၣ်ဃီန့ၣ် လီၤမုၢ်လီၤပှီၢ်နီၤ, ဒီး သီခါဖၠၣ်သ့ၣ်တဖၣ်န့ၣ် အါကတၢၢ်န့ၣ် တၢ်ဘၣ်ဟးမးလၢသီခါဖၠၣ်နီၤ, ဘၣ်လဲၣ်သီခါဖၠၣ်န့ၣ်မ့ၢ် သီခါဖၠၣ်န့ၣ် ပှၤကခးကၠိဖးကျိဖးဒိၣ် ကခးကၠိဝဲဒၣ်သီခါဖၠၣ်ဘၣ်မနုၤလဲၣ်, ဒီးလၢ အဝဲဒၣ်တၢ်ပၢဆှၢကရၢကလဲၤခိၣ်သးသီခါဖၠၣ်န့ၣ်အဃိန့ၣ်လီၤ, လၢခံမံၤကဘီယူၤန့ၣ် ဟဲတၢၤန့ၣ် မ့ၢ်တၢၤန့ၣ် တၢၤလၢသီခါဖၠၣ်လဲၣ်နီၤ, အကွၢ်ကၠိဝဲဖျါလီၤဆီနီၤ တၢ်သီခါဖၠၣ်န့ၣ် တၢ်သူၣ်ထီၣ်ဒိၣ်မးနီၤ, တၢ်အိၣ်သးန့ၣ် အပာ်ဖျါယါန့ၣ်လီၤနီၤ. ဒီးဖဲမဟါတနံၤန့ၣ် ဖဲ ချောင်းတောင် နီၤ, ချောင်းတောင် ထံထၣ်တကပၤန့ၣ် အဝဲဒၣ် ဒွဲၣ်အူဝဲဒၣ် ဒွဲၣ်အူနီၤ အဝဲဒၣ်ကျိဖးဒိၣ်လီၤတဲာ်န့ၣ် ဘၣ်အူဝဲပှၤဟံၣ်ယဲၢ်ဖျၢၣ်န့ၣ်လီၤနီၤ. တၢ်ဒုးစးထီၣ်ကဲထီၣ်ဝဲလၢလါ February လါ January 1 သီမး ဖဲ 2024 နီၤ, တုၤလၢလါ February မဟါ လါ February မဟါ 11 သီနီၤ, ပှၤဟံၣ်ပှၤဃီသ့ၣ်တဖၣ်န့ၣ် တၢ်အူဝဲဒၣ်အိၣ် 300 လံနီၤ, စးထီၣ်ဖဲတလါန့ၣ် တလါဘျဲၣ်မးနီၤ, လၢအပူၤတ့ၢ်ဝံၤလၢအပူၤကွံာ်န့ၣ် တတဲလၢၤဘၣ်ဒီး ဖဲန့ၣ် ပှၤမၤနီၣ်မၤစရီနီၤ, ဒီးပှၤဟံၣ်ပှၤဃီလၢအူအီၣ်လၢာ်နီၤ, ဒီးဝ့ၢ်ဒီးသ့န့ၣ်လီၤဂ့ၤ ပှၤတဝီဖိဟံၣ်ဃီလၢသ့ၣ်န့ၣ် အူအီၣ်လၢာ်လီၤ, ဒ်သိးတၢ်ပာ်ဖျါအသိးနီၤ, ဒီးကမျၢၢ်ထံဖိကီၢ်ဖိနာ်က့ ကီးတရံးဝ့ၢ်ဖိမးနီၤ, ပှၤ 300 လီၤန့ၣ် ဃ့ထီၣ်ဝဲလၢတၢ်ပူၤဖျဲးသးသမူအလီၢ်န့ၣ်လီၤနီၤ, တၢ်ဒုးတကဲထီၣ်အလီၢ်ဘၣ်နီၤ, ကန့ၣ်အဝဲသ့ၣ်နာ်က့ခဲန့ၣ် တၢ်အီၣ်တၢ်အီန့ၣ် ယ့ၢ်ခါန့ၣ်ကပျၢ်လၢ်လံမးနီၤ, တၢ်အီၣ်တၢ်တအိၣ်လၢၤဘၣ်နီၤ, မ့ၢ်ပှၤလဲၤစံၣ်အိၣ်လၢ သးမညၣ် တောင်ယာယီ စစ်ဘေးရှောင် ဆိသးသးမညၣ်တောင်န့ၣ် ကမ့ၢ်လၢသးမညၣ်ပာ်လၢနီၤ, အိၣ်ကီးတရံးလီၤ ကစံၣ်လီၤလၢသးမညၣ်လၢဖးမးနီၤ, ကစံၣ်လီၤလၢန့ၣ်နီၤ, ပှၤလၢဃ့ၢ်မှံဟးဖျိးသ့ၣ်တဖၣ်န့ၣ် ကစံၣ်လီၤတနီၤမးနီၤ, ပှၤဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ် သးဝဲသ့ၣ်နာ်က့န့ၣ် သးစံၣ်အိၣ်လၢန့ၣ် က့ၤတုၤလၢဟံၣ်လၢဃီနီတဘျီဘၣ်မးနီၤ, တၢ်ဟံၣ်တၢ်ဃီန့ၣ် လၢတခိၣ်န့ၣ် နၢ်ဟူလၢဘၣ်လၢ ပှၤခးလၢကျိဖးဒိၣ်တၢ်ဘၣ်ဟးဂူာ်ဟးဂီၤမးနီၤ. ဘၣ်ဆၣ်သနာ်က့န့ၣ် လၢခံဘျီနၢ်ဟူလၢဒၣ် အဝဲဒၣ် drone မ့ၢ်ဘၣ်လီၤတဲာ်ဝဲလီၤန့ၣ် တၢ်ဘၣ်အူထီၣ်အိၣ်ဝဲဒၣ်န့ၣ်နီၤ. ပှၤလၢအက့ၤနုာ်လီၤလၢ ကီးတရံးဝ့ၢ်ပူၤလၢအလဲၤက့ၤကွၢ်ဟံၣ်ဃီသ့ၣ်တဖၣ်န့ၣ် တၢ်တဲပၠးအီၤန့ၣ်မး အတဲပၠးဝဲဒၣ်န့ၣ်လီၤနီၤ. တဲဆၢကတီၢ်ခဲအံၤဒီး ဖဲကီးတရံးဝ့ၢ်ကိာ်ပူၤန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အသုးကျိၤအဂံၢ်အဘါန့ၣ် ဟဲမၤအါထီၣ်ဝဲအိၣ်ဝဲဒၣ်ဒီးနီၤ. ကန့ၣ်အဃိန့ၣ် ခ့ၣ်ဂီၢ်ခ့ၣ်ဖးန့ၣ် ခဲအံၤန့ၣ် သုးတၢ်ဖံးတၢ်အိၣ်ထီၣ်ဝဲဒၣ်ဒီး တၢ်ဒုးန့ၣ် ကစဲးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဒီးမးနီၤ. ဒီး ဒုၣ်ဒါသုးမီၤစိရိၤအသုးကျိၤန့ၣ် တကးဒံးဘၣ်ဝဲဒၣ်အိၣ်ဒီးအသုးကျိၤအဝဲဟးဃၣ်တရံးတၢ်လၢဝ့ၢ်ချၢဃ့အိၣ်ဒံးနီၤ, တမ့ၢ်ထဲအိၣ်လၢဝ့ၢ်ပူၤလၢၤဘၣ်နီၤ. ကန့ၣ်အဃိန့ၣ် မ့ၢ်ကီးတရံးန့ၣ် မ့ၢ်ပိာ်သးဒ်န့ၣ် ထီၣ်သ့တန့ၢ်လၢၤဘၣ်နီၤ. ကွၢ်တၢ်အိၣ်သးန့ၣ် မ့ၢ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အဝဲ ပှၤခးလီၤတၢ်ဂုၤက့ၤလီၢ်ခံ ဂုၤလီၤက့ၤပာ်ဖှိၣ်က့ၤသးတီၢ်လီၢ်တတီၤဖဲန့ၣ် ကိးဝဲဒၣ် ခလရ 97 နီၤ အသုးကျိၤန့ၣ်လီၤ. အခဲအံၤတကးဒံးဘၣ်ကန့ၢ်လၢဝ့ၢ်ပူၤတကး နုာ်လီၤလၢဝ့ၢ်ချၢန့ၣ် အဝဲဟးတဲာ်က့ၤဒီးအသုးကျိၤဟးဝ့ၢ်ဝီၤအိၣ်ဒံးနီၤ. ကန့ၣ်အဃိန့ၣ်ဒၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် ပျဲလီၤဝဲဒၣ်ဒီး drone လီၤနီၤ, အ drone အဝဲဒၣ်က့ထီၣ် drone သ့ၣ်တဖၣ်န့ၣ် ဟးလူၤကွၢ်တၢ်ဝံၤလီၤဒီး အဝဲဟးတဲာ်လီၤဒီး drone မ့ၣ်ပိၢ်နီၤ, drop bomb နီၤ, အိၣ်ဝဲဒၣ်န့ၣ်နီၤ, မၤဝဲတဘိယူၢ်ဃီန့ၣ်နီၤ, သ့ၣ်ညါဘၣ်လၢသုးဂံၢ်ခီၣ်ထံးတၢ်ကစီၣ်ပာ်ဖျါအသိး သ့ၣ်ညါဘၣ်ဝဲန့ၣ်လီၤနီၤ. အဝဲမ့ၢ်လၢကီးတရံးဝ့ၢ်နီၤ, ကီးတရံးဝ့ၢ်တၢ်အိၣ်သးတၢ်ကစီၣ်ပာ်ဖျါဝဲနီၤ. မ့မ့ၢ်တဲကီးတရံးဝ့ၢ်တၢ်ကစီၣ်ဒီး ပှၤ comment တဲဝဲလၢ မၤဒီး ကီးတရံးအဝ့ၢ်ဘျီန့ၣ် ပှၤထီၣ်သ့န့ၢ်နီတဘျီနီၤ, တဲလဲၤလူၤလီၤကနၣ်တကဲလၢာ်လၢၤနီၤ. အမ့ၢ်ဒ်ကမ့ၢ်က့နီၤ, နာ်က့တၢ်ကစီၣ်လၢအဝဲဒၣ်ကီၢ်သူလ့ၤပၢပြးလီၢ်ကဝီၤတၢ်ကစီၣ်တအိၣ်ဘၣ်အဃိန့ၣ်န့ၣ် ယထံၣ်ထီၣ်ယတဲဘၣ်ဘၣ်နီၤ. ဒီးယကစးတဲဘၣ်လၢဘၣ်ဃးလၢ ရွှေကုက္ကိုတၢ်ကစီၣ်လီၤနီၤ. ရွှေကုက္ကိုကစီၣ်န့ၣ် တၢ်လီၤစ့ၣ်မုာ်စါမးနီၤ. တၢ်ကစီၣ်တၢ်ကစီၣ်န့ၣ်န့ၣ် မ့ၢ်ဝဲလၢ ကီၢ်ကၠီၣ်တဲၣ်အတၢ်ကစီၣ်သန့တဲဖျါနီၤ. တၢ်ကစီၣ်သန့လၢအမံၤဒိၣ်ဒီးမ့ၢ်လၢ အန့ၣ်နီၤ TPBS နီၤ, Thai PBS နီၤ. တၢ်လၢ Thai PBS တၢ်ကစီၣ်သန့န့ၣ် မ့ၢ်ဝဲဒၣ်လၢ သဝီဖိတၢ်ကစီၣ်သန့လီၤမးနီၤ. အကဲဝဲဒၣ်သဝီဖိတၢ်ကစီၣ်သန့ တမ့ၢ်ဘၣ်ဃးလၢပဒိၣ်ပပှၢ်ဘၣ်တခါန့ၣ် တၢ်ကစီၣ်သန့ဖျၢၣ်နီၤ. တဲဝဲဒၣ် ထိုင်းသတင်းကပြော ရွှေကုက္ကိုအကြောင်း နီၤ. ခီဖျိယိၤတၢ်ကစီၣ်ပာ်ဖျါဝဲဒၣ် ရွှေကုက္ကိုအဂ့ၢ်အကျိၤမးနီၤ. ဖဲလၢဆၢကတီၢ်ခဲအံၤန့ၣ်နီၤ, ဖဲ ဘၣ်ဃးလၢကီၢ်ပယီၤ ပှၤတလံၣ်အီၣ်ကျၢၢ်စ့ ကၠၣ်ဖၠၣ်တၢ်ဖံးတၢ်မၤသ့ၣ်တဖၣ်နီၤ, ပှၤကမၤလီၤမၢ်ဝဲဂီၢ်န့ၣ် အဝဲဒၣ်ဘၣ်ဃးလၢအတၢ်ဂ့ၢ်ပိာ်ထွဲမးနီၤ. ခဲအံၤန့ၣ် တၢ်ဂ့ၢ်ပိာ်ထွဲန့ၣ် အတၢ်ကစီၣ်ဟူထီၣ်ရၤလီၤသ့ၣ်တဖၣ်န့ၣ်နီၤ, မ့ၢ်ဝဲတၢ်ကစီၣ်န့ၣ် ပှၤပာ်ဖျါဝဲဒၣ်ခဲအံၤန့ၣ်လၢ TPBS မးနီၤ. လၢကီၢ်ပယီၤတပၤန့ၣ် ခဲ မြဝတီ ကီၢ်ရ့ၣ် ရွှေကုက္ကို ကိးလၢအထူစံးဝါအံၤ ဇုန် မး တၢ်ပယီၤဝဲဒၣ်ကူၣ်လဲၤမၤကျၤ အဝဲၤလီၢ်ခိၣ်သးတၢ်လီၢ်တတီၤန့ၣ်နီၤ, အဂ့ၢ်န့ၣ် အဝဲသ့ၣ်ကွဲးဖျါထီၣ်ဝဲဒၣ်အဂ့ၢ်အကျိၤဖဲမဟါတနံၤလါ February 11 သီန့ၣ်န့ၣ်လီၤနီၤ. ပာ်ဖျါယၤလဲၣ်န့ၣ် ဝဲကညီကီၢ်စဲၣ် မြဝတီ ကီၢ်ရ့ၣ် ရွှေကုက္ကို ဘၣ်ဃးလၢတၢ်ကူၣ်လဲၤမၤကၤအဝဲၤလီၢ်ခိၣ်သ့ၣ်တၢ်လီၢ်န့ၣ်နီၤ မ့ၢ်ဝဲလၢကန့ၢ်ဝဲတၢ်ဖံးတၢ်မၤဂ့ၤအဃိန့ၣ်ဒီး တၢ်ဖံးတၢ်မၤလၢအတဘၣ်ဖိသဲစးသ့ၣ်တဖၣ် တၢ်ဖံးတၢ်မၤတဖၣ်န့ၣ်နီၤ, မၢဝဲဒၣ်ပှၤကညီန့ၣ် မၢန့ၢ်ဆူၣ်နီၤ, ပှၤလၢဟဲမၤန့ၢ် ပှၤဟဲမၤတၢ်ဖံးန့ၢ်သ့ၣ်တဖၣ်လၢ အဝဲဒၣ်ပှၤလံၣ်အီၣ်လီသ့ၣ်တဖၣ်န့ၣ် ခဲအံၤန့ၣ် အဃ့ထီၣ်ကွံာ်ဝဲနီၤ, ခီပညီဃ့ထီၣ်ကွံာ်ဒီး ပှၤပျဲထီၣ်ကွံာ်မး ခီပညီပှၤဃ့ထီၣ်ဝဲန့ၣ် ပှၤက့ၤလၢအကစၢ်လီၢ်ကစၢ်ကျဲန့ၣ် အနီၣ်ဂံၢ်နီၣ်ဒွးအိၣ်ဝဲဒီး 1000 ဘျဲၣ်နီၤ, အိၣ်ဝဲဒၣ်ဂ့ၤန့ၣ် ဘၣ်ဃးလၢ BBC ကီၢ်ကၠီၣ်တဲၣ် အဝဲဒၣ် TPBS တၢ်ကစီၣ် ပာ်ဖျါဝဲအသိးန့ၣ် သ့ၣ်ညါဝဲနီၤ, လၢပှၤဃ့ထီၣ်ဝဲဒၣ်လၢ အဂၤ ပှၤစံၣ် ပှၤဟးဃ့ထီၣ် ပှၤဟးထီၣ်ကွံာ်မးနီၤ, ဟးထီၣ်ကွံာ်လီၢ်ကဝီၤဖဲန့ၣ် ပှၤတဂၤ အကျါန့ၣ်နီၤ, ကီၢ်ကၠီၣ်တဲၣ်ဖိန့ၣ် ပၣ်ဃုာ်ဝဲဒၣ် 100 ဘျဲၣ်လံနီၤ. ဒီးတၢ်ကစီၣ်န့ၣ် ကွဲးတဘျီပူၤဘျီပူၤယါနီၤ, အပူၤတ့ၢ်ကွံာ်န့ၣ် တဲဝဲ ကန့ၣ် တဲဝဲလၢတၢ် ပှၤ 92 ဂၤနီၤ, ခဲအံၤတဲ 100 ဘျဲၣ်, တဘျီတၢ်ကစီၣ်ဟးထီၣ်ဒီးလၢမၤကိၣ် ပှၤတဲဒၣ်လၢ တဲယိၤအခိၣ်နၢ်တဂၤဟဲလီၤ အန့ၣ်န့ၣ် ပှၤသံကွၢ်လီၤန့ၣ် တဲဒၣ်ဝဲလၢ အတၢ်တဟးထီၣ်ဒံးဘၣ်ဒၣ် ယိၤန့ၣ် ပှၤပၣ်ဃုာ်လီၤ ဟိးဂၤလီၤနီၤ. တၢ်ကစီၣ်တဲဂၤမံၤဂၤမံၤနီၤ, အနီၢ်နီၢ်န့ၣ် အဂၤ 100 ဘျဲၣ်နီၤ, တၢ်လၢပခီၣ်ထံးတဲလံမး ပှၤယိၤပှၤန့ၣ် ပၣ်ဝဲ 92 ဂၤနီၤ. မ့ၢ်ဘၣ်ဃးလၢဝဲဒၣ်ကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါဘၣ်ဃးလၢ immigration မးနီၤ, လူဝင်မှုကြီးကြပ်ရေး လဝက သ့ၣ်တဖၣ်န့ၣ်နီၤ, မ့ၢ်ယိၤန့ၣ် ကိးလၢ ตม. နီၤ, အတၢ်မၤနီၣ် စရီသ့ၣ်တဖၣ်န့ၣ် တဲဒၣ် ပှၤနီၣ်ဂံၢ်နီၣ်ဒွးလၢဟးထီၣ်ပူၤဖျဲးဝံၤလၢတဲ ရွှေကုက္ကိုလီၢ်ကဝီၤန့ၣ် အိၣ်ဝဲဒၣ် 1637 ဂၤနီၤ. ပှၤ 1637 ဂၤအကျါန့ၣ် တရူးအပှၤထံဖိကီၢ်ဖိန့ၣ် အိၣ်ဝဲဒၣ် 258 ဂၤနီၤ. ဒီး Ethiopia နီၤ, Ethiopia န့ၣ် ပှၤလၢကီၢ်လၤဝါကီၢ်လ့ပၢ်နီၤ, အန့ၣ်ပၣ်ဃုာ်ဝဲဒၣ် 86 ဂၤနီၤ. ဒီးပှၤ India ကီၢ် India ဖိန့ၣ် 23 ဂၤဒၣ်, မ့မ့ၢ်ကယီၤ ပယီၤပှၤကလုာ်အဂီၢ်န့ၣ် 844 ဂၤနီၤ. ခီဖျိကွဲးလၢ မြန်မာ နာ်က့န့ၣ် ဖဲန့ၣ် ပၣ်ဃုာ်ဝဲဒၣ်ဒီး အဝဲဒၣ်ပှၤကညီဖိဖျိးဖိဆှီဖိခဲလၢာ်လီၤန့ၣ်ပနီၤ, ဝဲဒၣ်ဟးထီၣ်ဝဲဖဲတၢ်ဖံးတၢ်မၤလီၢ်န့ၣ် 844 ဂၤလံနီၤ. ဒီးပှၤကီၢ်ကၠီၣ်တဲၣ်ဖိန့ၣ် 103 ဂၤနီၤ. ဒီးပှၤထံဂုၤကီၢ်ဂၤဖိန့ၣ် ခဲလၢာ်န့ၣ် ပာ်ဖှိၣ်ဃုာ်ဝဲန့ၣ် အိၣ်ဝဲဒၣ် 388 ဂၤနီၤ. ခီဖျိ နိုင်ငံခြားသား န့ၣ် ပှၤထံဂုၤကီၢ်ဂၤန့ၣ် ဟဲလၢ Malaysia လၢ Indonesia တၢ်ပာ်ဃုာ်လၢကျဲနီၤ. ပာ်ဃုာ်ဝဲန့ၣ် ပှၤ 388 ဂၤန့ၣ် ခဲလၢာ်န့ၣ် ပှၤ 1837 ဂၤမးနီၤ. တၢ်သ့ၣ်တဖၣ်န့ၣ် ဟးထီၣ်ကွံာ်ဝဲဖဲ တၢ်ဖံးတၢ်မၤလၢအဖိးသဲစးအလီၢ်ဘၣ်လံနီၤ. ဖဲရွှေကုက္ကို လီၢ်ကဝီၤန့ၣ်နီၤ, ရွှေကုက္ကို လီၢ်ကဝီၤဒီး KK Park နီၤ, အဝဲဒၣ် KK ဝ့ၢ်သီခံဖျၢၣ်န့ၣ်မးနီၤ, အိၣ်ဝဲဒီး casino တၢ်ကျိၤတၢ်စ့အလီၢ်နီၤ, ဒီးတၢ်အီၣ်တၢ်အီသ့ၣ်ဒီး အဝဲ hotel တၢ်ဖံးတၢ်မၤသ့ၣ်တဖၣ်ဒီး တရူးပှၤကလုာ်မ့ၢ်လၢအခိၣ်တဂၤန့ၣ် အမံၤလၢ ရှ့ကၠ့ကၠၣ်မးနီၤ, ရှ့ကၠ့ကၠၣ်နီၤ, ရှ့ကၠ့ကၠၣ်တဂၤန့ၣ်နီၤ, အဝဲဒၣ် ပၢဃာ်ဝဲနီၤ, အဝဲဒၣ်ကဲဝဲဒၣ်လၢ အတၢ် အပိုင်ဆိုင်မးနီၤ, ဒီးအဝဲဒၣ်မ့မ့ၢ်လၢဝဲဒၣ် ပှၤကညီတကပၤန့ၣ် မ့ၢ်ဝဲဒၣ်လၢ နယ်ခြားစောင့်တပ် နီၤ, အဝဲဒၣ် သုးခိၣ်ကီၢ်ဆၢမးနီၤ, သုးခိၣ်ဆံသူးန့ၣ်လီၤနီၤ, အဝဲသ့ၣ်န့ၣ် တီခိၣ်ရိၣ်မဲဝဲဒၣ်အဃိန့ၣ် ဖဲ လီၢ်ကဝီၤဖဲန့ၣ် အဝဲဒၣ် ထိန်းချုပ် ဝဲမးနီၤ, မ့မ့ၢ်ဝဲလၢဝဲဒၣ် သုးခိၣ်ဆံသူးနီၤ, ဒီးတၢ်ဖံးတၢ်မၤသ့ၣ်မးနီၤ ဘၣ်ဃးလၢအတဖိးသဲစးခဲလၢာ်မးနီၤ, တရားမဝင် နီၤ, မ့ၢ်ဝဲဒၣ်လံာ်ကျိလံာ်စ့သ့ၣ်တဖၣ်န့ၣ် တၢ်လံာ်အကျိသ့ၣ်တကးဒံးဘၣ်နီၤ, တၢ်အိၣ်ဒီးကူလဲၤမၤကၤပှၤကညီမးနီၤ, အဝဲကိးကူမၤကၤပှၤကညီ တၢ်ဖံးတၢ်မၤသ့ၣ်တဖၣ်န့ၣ်နီၤ, မ့မ့ၢ်လၢ သုးခိၣ်ဆံသူးဒီး ဒဲတရူး အမံၤလၢ ရှ့ကၠ့ကၠၣ် ပှၤခံဂၤအံၤနီၤ, ကီၢ်အမဲရကၤဒီးကီၢ် Canada ခီန့ၣ် အတၢ် မၤန့ၢ် ဖျက်သူဝဲမံၤန့ၣ်မးနီၤ, blacklist နီၤ, အိၣ်ဝဲလၢပှၤလၢပှၤကညီလၢအမံၤဟးဂီၤအကျါန့ၣ် ပာ်ပနီၣ်ဝဲလံနီၤ. ဒီးဖဲအပူၤကွံာ် 2023 ရွှေကုက္ကို တၢ်ဖံးတၢ်မၤလၢ call center တၢ်လံာ်အကျိလံာ်အစ့တၢ်ဖံးတၢ်မၤသ့ၣ်တဖၣ်န့ၣ် ဒ်သိးကလီၤမၢ်အဂီၢ်န့ၣ် ကီၢ်ကၠီၣ်တဲၣ်ဒီး လၢကီၢ်ကၠီၣ်တဲၣ်တကပၤန့ၣ် အဝဲဒၣ် အတၢ်တဟ့ၣ်လီၤမူလၢၤဘၣ်နီၤ, ခီပညီအတၢ်ဟံးမ့ၣ်အူန့ၣ် အတၢ်မူသ့ၣ်တဖၣ်န့ၣ် အဝဲဒၣ် အမုၢ်နံၤမုၢ်သီထီၣ်ဘၣ်နီၤ, အသးသမူလၢအလံအဃိန့ၣ် အဝဲဒၣ် လံာ်လၢကဟ့ၣ်လီၤဝဲတၢ်ခွဲးတၢ်ယာ်န့ၣ် ယိၤကွဲးလၢ ဘဲစၣ်ပထါ နီၤ, ဘဲစၣ်ပထါန့ၣ် အဝဲဒၣ်တဟ့ၣ်လီၤဝဲလၢၤဘၣ်နီၤ. ဘၣ်ဆၣ်သနာ်က့ဒီး ဖဲနံၣ် 2024 န့ၣ်ဒၣ် ဖဲလါ January ထီၣ်အံၤနီၤ, ကန့ၣ်အဃိ လါ January ထီၣ်န့ၣ် ရွှေကုက္ကို တခါအံၤန့ၣ် လီၢ်မူကပြုၢ်ပာ်ဒီး တၢ်မၤတၢ်လဲၤဟံးလီၢ်မူဖဲလဲၣ်ဒီး အဝဲတကွဲးဖျါဘၣ်, ကမ့ၢ်လၢကီၢ်ကၠီၣ်တဲၣ်ဆၢကီၢ်န့ၣ်လီၤနီၤ. အဘၣ်မနုၤလဲၣ် သုတၢ်ကစီၣ်ပာ်ဖျါပူၤလံန့ၣ် ဖဲ ရွှေကုက္ကို န့ၣ်ဒီး ပှၤတ့ထီၣ်ဒီး တဖးဒိၣ်ဖးထီ 14 ကထၢ 15 ကထၢန့ၣ် အိၣ်ဒီဒူၣ်ထၢမနီၤ, အါမးလီၤဒီးန့ၣ် တၢ်မၤဝဲန့ၣ် နမၤလီၤမၢ်တနံၣ်ညီဘၣ်အ့ၣ်မနီၤ, ကဘၣ်မၤလၢသိးလၢလီၢ်ကၤန့ၣ်လီၤနီၤ, နဘၣ်နုာ်လီၤဒုးလဲၣ် နုာ်လီၤဒုးဘၣ်ဒီး အလီၤမၢ်တန့ၢ်ဘၣ်မနီၤ, တၢ်အိၣ်လၢကၤန့ၣ်မနီၤ. ဖဲရွှေကုက္ကို လီၢ်ကဝီၤ call center တၢ်ဖံးတၢ်မၤလၢလံာ်အကျိလံာ်စ့န့ၣ် ကီၢ်ကၠီၣ်တဲၣ်ဒီးကီၢ်ပယီၤခံဘ့ၣ်န့ၣ် ဒ်သိးကပာ်ဖှိၣ်မၤသကိးကမၤလီၤမၢ်အဃိန့ၣ် အပူၤကွံာ်အဝဲဒၣ် မင်းအောင်လှိုင် န့ၣ် အဝဲလဲၤထံၣ်လိာ်သးဒီး အဝဲဒၣ်ယိၤအပှၤမူဘၣ်ဒါနီၤ ဖဲလါ February 12 သီအနံၤန့ၣ် အိၣ်ဝဲလံန့ၣ်လီၤနီၤ. ဘၣ်ဆၣ်သနာ်က့ မ့ၢ် သုးခိၣ်ဆံသူးဝဲဒီးအဝဲ ဖဲအပူၤကွံာ်လါ လၢ သုးခိၣ်ဆံသူးဝဲတခါန့ၣ် အဝဲတဲထီၣ်ဝဲလၢ ထုးဖးကွံာ်သးနီၤ ဒီးအဝဲဒၣ် သုးဒီးသုးမီၤစိရိၤမနီၤ, ကန့ၣ် ထုးဖးကွံာ်သးဖဲလါ အသီ 20 န့ၣ်နီၤ, တဟံးအီၣ်လၢၤလါမူလါလဲ တဟံးအီၣ်လၢ တၢ်အီၣ်တၢ်အီသ့ၣ်တဖၣ်ကန့ၣ်အဃိန့ၣ် အဝဲဒၣ်ဒုးသ့ၣ်ညါအဝဲဒၣ် မင်းအောင်လှိုင် မနီၤ, ဒုးသ့ၣ်ညါမင်းအောင်လှိုင် အဃိန့ၣ် မင်းအောင်လှိုင် အဃိန့ၣ် ခဲအံၤဃီန့ၣ် ဘၣ်လၢအဝဲသ့ၣ်ခံခီခံဖီန့ၣ် တဲတကိးတၢ်ဘၣ်ဖၢလီၤမနီၤ, အတၢ်ဖံးန့ၣ် ထီၣ်နီတပူၤဘၣ်, ယဆိကမိၣ် မင်းအောင်လှိုင် န့ၣ် အတၢ်ဖံးန့ၣ် တထီၣ်နီတပူၤလၢၤဘၣ်နီၤ, အဝဲဒၣ်တၢ်ကပူၤဖဲန့ၣ်လီၤ, တၢ်ကစီၣ်န့ၣ် ဟးထီၣ်လံမနီၤ. ဘၣ်မနုၤလဲၣ်န့ၣ် ခဲအံၤန့ၣ် မင်းအောင်လှိုင် န့ၣ် မၤလၢအသီတကွဲးလံန့ၣ်ထံၣ်ဧါ, မၤလၢအသီတကွဲးလၢ ပှၤလၢ 18 နံၣ်ပှဲၤန့ၣ် မုၢ်မုၢ်ခွါခွါန့ၣ် ကဘၣ်နုာ်လီၤသုးကိးဂၤန့ၣ်, တမ့ၢ်လၢတၢ်န့ၣ် ဘၣ်ဒ်သိးကီၢ်ကၠီၣ်တဲၣ် ကီၢ်ကၠီၣ်တဲၣ်န့ၣ် ပှၤလဲၤနုာ်လီၤမံၤလၢ ဘၣ်လဲၤဘုမဲမး ဘုမဲ မဲမ့ၢ်ပီၤ နဘၣ်ကဲမနီၤ, အဝဲအံၤတမ့ၢ်ဘၣ် အတၢ်န့ၣ် ကဘၣ်ကဲကိးဂၤပြီၤနီၤ. တဲဝဲဒၣ်စနေဂၤန့ၣ် ယကွၢ်လၢတၢ်ကစီၣ် ယဟူဖးကွၢ်တၢ်ကစီၣ်န့ၣ် ဟံးဝဲလၢတရူးအစနေနီၤ, ဘၣ်ဒီးတရူးဟ့ၣ်ကူၣ်ဒီးယၤတဘၣ်ဘၣ်, တဲလၢတရူးဟ့ၣ်ကူၣ်ဒီးတရူးဒီးတၢ်တအိၣ်ဒီး ရှဲရှဲပျီပျီ ဖျါဝဲဒၣ်ရှဲရှဲပျီပျီယဘၣ်နီၤ. ကန့ၣ်အဃိန့ၣ် မ့မ့ၢ်လၢတဲကီၢ်ကၠီၣ်တဲၣ် အတီမီသ့ၣ်တဖၣ် တၢ်မၤနီၣ်မၤဃါစံးဝဲဒၣ်န့ၣ် ဖဲ 2023 လါအီးကထိဘၢၣ်အသီ 10 ဒီး 2024 လါ January 23 သီန့ၣ် ကီၢ်ပယီၤအစၢဖါတံၢ် တးကီၢ်ရ့ၣ်တကပၤန့ၣ် ပှၤလၢအမၤတၢ်ဖံးတၢ်လဲ တဘၣ်တၢ်သိၣ်တၢ်သီန့ၣ် လၢကီၢ်ကၠီၣ်တဲၣ်တကပၤန့ၣ် အိၣ်ခဲလၢာ်နီၤ တခါန့ၣ် န့ၣ် ပှၤလၢဟဲနုာ်လီၤလၢကီၢ်ကၠီၣ်တဲၣ်တကပၤန့ၣ် ပှၤဖီၣ်ချုးဝဲမ့ၢ်နီၤ အဝဲဒၣ် ပှၤလၢဟဲနုာ်လီၤဝဲန့ၣ် 634 ဂၤ, ပှၤ 634 ဂၤအကျါန့ၣ် ပၣ်ဃုာ်ဒီးတရူး အပှၤထံဖီခိၣ် 65 ဂၤ, အံၣ်သူးပ့ယါဂၤ 10 တၢ်, ဒီးကီၢ်ပယီၤဖိန့ၣ် 515 ဂၤ, ဒီး ဘံယနၤ ဘံယနၤန့ၣ် နွံဂၤနီၤ, မလ့ၡါ 16 ဂၤ, အီစထြ့လယါ ပၣ်ဃုာ်ဒီးအီစထြ့လယါန့ၣ် အီစထြ့လယါဖိန့ၣ် ဃုဂၤနီၤ. ဒီးလၢပှၤထံဂုၤကီၢ်ဂၤဖိလၢအဂုၤအဂၤသ့ၣ်တဖၣ်န့ၣ် ပၣ်ဃုာ်ဒံး 15 ဂၤနီၤ. န့ၣ်အဃိန့ၣ် ဒီးပှၤကီၢ်အီစထြ့လယါဒီး ကီၢ်သ့ၣ်တဖၣ်န့ၣ်ဒီး တူၢ်လိာ်ဝဲဒၣ်ဒုက္ခသည်သ့ၣ် အလဲၤအိၣ်လၢထံကီၢ်ဒံးဒီး အဝဲသ့ၣ်ကဟးဃုဖံးဃုမၤလၢတဖိးဒီးသဲစးယၤတဘၣ်န့ၣ်နီၤ. ကီၢ်ကၠီၣ်တဲၣ်ကီၢ်ပယီၤခံဘ့ၣ်အဝဲဒၣ် ကပာ်ဖှိၣ်မၤသကိးဝဲဘၣ်လၢ တၢ်ဖံးတၢ်မၤလၢ online တၢ်လံၣ်အုၣ်လၢသ့ၣ်တဖၣ်န့ၣ် ကမၤလီၤပှီၢ်ဝဲအဂီၢ်န့ၣ်ယါ ကဝဲဒၣ်ကီၢ်ကၠီၣ်တဲၣ်တကပၤနာ်က့န့ၣ် လၢကီၢ်ကၠီၣ်တဲၣ်တကပၤန့ၣ် ခဲအံၤန့ၣ် ပှၤဟဲနုာ်လီၤလၢအထံအကီၢ်န့ၣ် အါမးက့ၤန့ၣ် အတၢ်ဟဲနုာ်လီၤအါမးလၢအလီၢ်စိတဲဝဲမ့ၢ်နီၤ. ကန့ၣ်အဃိန့ၣ် အဝဲသ့ၣ်ကမၤလီၤမၢ်ဝဲဒီးတၢ်ဂ့ၢ်တၢ်သဖၣ်န့ၣ် အတၢ်ကီဖးဒိၣ်ညါဒ်သိးတၢ်ကစီၣ်ပာ်ဖျါခဲအံၤနီၤ. တၢ်ကစီၣ်ဖးဒိၣ်ခဲခဲအံၤမ့ၢ်နီၤ. ဒီးအဝဲဒၣ်တရူးအပှၤထံဖိကီၢ်ဖိနီၤ, ဒီးပှၤမၤတၢ်ဖိလၢအဝဲဒၣ် တရူးပှၤထံဖိ အပှၤမၤတၢ်ဖိသ့ၣ်တဖၣ်န့ၣ် ခဲအံၤန့ၣ် အိၣ်လီၤလၢကီၢ်ကၠီၣ်တဲၣ်န့ၣ် ကဘၣ်အိၣ်ကွၢ်လီၤနီၤ, ကဘၣ်ကွၢ်ဝဲဒၣ်တၢ်အိၣ်သးတၢ်လဲၤတၢ်က့ၤဒ်လဲၣ်မ့ၢ်နီၤ, မ့ၢ်တလီၤဆီသ့ၣ်တဖၣ်န့ၣ် ကဘၣ်ဖီၣ်ဝဲ ကဘၣ်သံမံသမိးမ့ၢ်နီၤ, တၢ်ပှၤအိၣ်ကီၢ်ကၠီၣ်တဲၣ်ပှၤလဲၤဃီၤလၢန့ၣ်မ့ၢ်နီၤ ဘၣ်ဘျးဝဲဒီးကီၢ်ကၠီၣ်တဲၣ်န့ၣ် ကန့ၣ်အဃိန့ၣ် ယိၤန့ၣ်ဒ်သိးတၢ်ကပူၤအဃိတၢ်ဘၣ်ဘျးန့ၣ် ဂုာ်ကျဲးစၢးမၤဝဲနီၤ, မၤဘၣ်ဆၣ်နာ်က့ဒီး တၢ်ဖံးတၢ်မၤန့ၣ် ဒ်သိးပှၤအါဂၤသ့ၣ်ညါကိးဂၤနီၤ, တၢ်မၤသ့ၣ်တဖၣ်န့ၣ်ဒီး အဘျးကွံာ်သးဒီးတဲ မ့ၢ် online န့ၣ် စကစ န့ၣ် အတဘျးဒီးန့ၣ် အကလဲၤဝဲကျဲဖဲလဲၣ်နီၤ, ကန့ၣ်အဃိန့ၣ် ခဲအံၤန့ၣ် လၢအဟ့ၣ်လီၤဝဲဒၣ် တရူး လၢ အဖီၣ်ဝဲဒၣ်ပှၤဂၤ 10 မ့ၢ်နီၤ, ဆှၢလၢတရူးခဲန့ၣ် အဝဲဒၣ်ပှၤကျါန့ၣ် ပှၤသံမံသမိးန့ၣ် တဲဖျါထီၣ်တၢ်န့ၣ် တၢ်ပၣ်ဃုာ်ပၣ်ဂီၢ်ဒီဒူၣ်ထဲဂၤဝဲဒၣ်ဒုၣ်ဒါသုးမီၤစိရိၤအခိၣ်အနၢ်နီၤ လၢပလံၤဂ့ၤမတၤဂ့ၤ တပာ်ဒံးဘၣ်လၢမ့ၢ်အီၤလဲၣ်တဂၤဒၣ်မ့ၢ်နီၤ, ဒ်သိးတၢ်ကစီၣ်ပာ်ဖျါန့ၣ် အဝဲနာ်က့န့ၣ်ပၣ်ဃုာ်လံမ့ၢ်နီၤ, လၢခံန့ၣ် အမံၤကဖျါထီၣ် န့ၣ် တၢ်ဂ့ၢ်တၢ်ကျိၤန့ၣ်ကရှဲဝဲဒ်လဲၣ်, ကန့ၣ်အဃိန့ၣ် မ့ၢ်အီၤလဲၣ်န့ၣ် ကူၣ်ထီၣ်တၢ်လၢအသီတရံးလီၤနီၤ, ဒ်သိးပတဲကူၣ်ထီၣ်တၢ်သီလၢ အထၢဝဲသုး ပှၤ 18 နံၣ်ပှဲၤကျါန့ၣ် နီၢ်နီၢ်န့ၣ် အမၤဝဲဒၣ် တၢ်လၢအမ့ၢ်မၤဝဲဘျီန့ၣ် တၢ်သုးအနးနီၤ, အတၢ်ကကဲထီၣ်တခီ, နာ်က့ ပှၤတနီၤန့ၣ် ကကဲဝဲအသုးတခီ တနီၤန့ၣ် ကစံၣ်တၢ်တဖံးတၢ်အကျါ, မၤဒ်သိးလၢကဒဲဒဲမၤသံလိာ်သးလီၤနီၤ, အန့ၣ် အငက့စံန့ၣ် ကက့သးကၠီလီၤဝဲန့ၣ်, မၤဝဲဒၣ် အတၢ်ကူၣ်လၢာ်ဝဲနီၤ, အတၢ်ကူၣ်အိၣ်တၢ်တကွဲးန့ၣ် ကမၤဝဲကွၢ်တကွၢ် ဒီးယကစးတဲဘၣ်ဒၣ်ဖဲမူခိၣ်တဲဖုဘီနီၤ စံးကတိၤလီၤတၢ်ဖဲ မၤဝဲဒၣ်အိၣ်ဖှိၣ် online နီၤ, တၢ်အိၣ်ဖှိၣ် online အဝဲစံးကတိၤလီၤတၢ်မ့ၢ်နီၤ, ခီမ့ၢ် အ statement မ့ၢ်နီၤ မၤတဲန့ၣ် တဲဝဲသးစၢ်တဖၣ်လၢအသနၢၣ်ဒၣ်ဝဲ မ့ၢ်ပာ်ဖှိၣ်မၤသကိးတၢ်န့ၣ်နီၤ သူၣ်ထီၣ်က့ၤထံကီၢ်န့ၢ်ဝဲအဂ့ၢ် သုးခိၣ်ကျၢၢ်စိစီဘီကၠီၣ်ဟဲစံးဝဲနီၤ. တဲဝဲသးစၢ်တဖၣ်တဂၤလၢအသနၢၣ်ဒၣ်ဝဲနီၤ မ့ၢ်ပာ်ဖှိၣ်မၤသကိးတၢ်န့ၣ်နီၤ ပသူၣ်ထီၣ်က့ၤပထံပကီၢ်ကန့ၢ်ဝဲအဂ့ၢ်န့ၣ်နီၤ သုးက့ယဲၢ် KNLA သုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စိစီဘီကၠီၣ်ဟဲစံးဝဲ စံးလီၤဝဲလၢကညီဒီကလုာ်မုၢ်နံၤဆၢက့ၤ 76 ဝီတဝီ တၢ်ရဲၣ်တၢ်ကျဲၤလၢဘၣ်မၤတၢ်အီၤလၢ online အပူၤအံၤန့ၣ်လီၤ. ဖဲလါ February 11 သီဖဲမဟါတနံၤမ့ၢ်နီၤ ဟါခီ 9 နၣ်ရံၣ်အဆၢကတီၢ်န့ၣ်နီၤ ကီၢ်နီၣ်ဝ့ ကညီပှၤသဝီတီခိၣ်ရိၣ်မဲမၤဝဲဒၣ် ကညီဒီကလုာ်မုၢ်နံၤဆၢက့ၤပှဲၤထီၣ် 76 ဝီတဝီ တၢ်ရဲၣ်တၢ်ကျဲၤလၢ online ပူၤတခါဒီးနီၤ တၢ်ရဲၣ်တၢ်ကျဲၤ အံၤနီၤ အပူၤ သုးခိၣ်ရိၣ်မဲ သုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စိစီဘီကၠီၣ်ဟဲစံးဝဲ ဒ်အံၤန့ၣ်လီၤ. အဝဲစံးဝဲလၢ ပပှၤသူၣ်ဘီၣ်သးစၢ်လၢအိၣ်လီၢ်ဘူးလီၢ်ယံၤခဲလၢာ် ပမ့ၢ်ဘျးစဲလိာ်က့ၤပသးဒီးနီၤ ပာ်ဖှိၣ်မၤသကိးတၢ်န့ၣ် ပကဒုးန့ၢ်က့ၤပခွဲးပယာ် ဒီးနီၤ ပ တဂၤလၢပလီၢ်ပကျဲ ပသနၢၣ်ဒၣ်ဝဲန့ၣ် ပမ့ၢ်ပာ်ဖှိၣ်မၤသကိးတၢ်န့ၣ်နီၤ ယနာ်လၢ ပသူၣ်ထီၣ်က့ၤ ပထံပကီၢ်ကီၢ်သဘျ့ကန့ၢ်ဝဲလီၤ. ပဝဲဒၣ်န့ၣ် ပကိးလီၤသးလၢ ပဂုာ်ကျဲးစၢးတၢ်လၢတၢ်သဘျ့အဂီၢ် ဂုာ်ကျဲးစၢးဂဲၤဆၢထၢၣ်ဒုးတၢ်လၢ တၢ်တြီတၢ်တြၢ်လၢပပှၤကလုာ် တၢ်သဘျ့အဂီၢ်ဒီးနီၤ ပကသူၣ်ထီၣ်ပထံပကီၢ် ပကီၢ်သူလ့ၤအံၤဒီး ပသးလီကီၢ်သူလ့ၤကညီကီၢ်န့ၣ် လၢအနံၣ် 60 70 ဘျဲၣ်လံအဃိန့ၣ် တၢ်ဆၢကတီၢ်ဘၣ်လံလၢပကဘၣ်သူၣ်ထီၣ်က့ၤ နီၢ်နီၢ်ကီၢ်ကီၢ်လံအဂ့ၢ်န့ၣ် စံးဝဲန့ၣ်လီၤ. တကးဒံးဘၣ် လၢအနံၣ် 70 ဘျဲၣ်အကတီၢ်အကိာ်ပူၤအံၤ ဘၣ်မနုၤအဃိလၢပတတုၤလၢတၢ်ဖီၣ်တၢၣ်ဘၣ်ဒံးဘၣ်လဲၣ်န့ၣ် ကမ့ၢ်ခီဖျိလၢ ပတၢ်ဖံးတၢ်မၤတၢ်ဂုာ်ကျဲးစၢးအဃိလီၤ. ဒီးခါလၢကဟဲဆူညါစ့ၢ်ကီး လိၣ်ဘၣ်ဝဲဒၣ်တၢ်ဂံၢ်တၢ်ဘါနီၢ်နီၢ်လၢ ပကဘၣ်ပာ်ဖှိၣ်မၤသကိးတၢ်လၢ ပသနၢၣ်ဒၣ်ဝဲစုာ်စုာ်အဂ့ၢ်န့ၣ် သုးခိၣ်ကျၢၢ်စိ စီၤဘီကၠီၤဟဲစံးအါထီၣ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါတုၤလၢအခါအံၤ ပပှၤကလုာ်အတၢ်မိၣ်န့ၢ်သးလီ တလၢပှဲၤဝဲဒံးဘၣ်ဒီး ဘၣ်ဆၣ်ပတၢ်မိၣ်န့ၢ်သးလီအံၤ အတၢ်မုၢ်လၢ်အိၣ်ဒံးဝဲဒီး ဒ်န့ၣ်အသိးကစဲးပာ်ဖှိၣ်ထီၣ် ပာ်ဖှိၣ်ဆီၣ်ထွဲသကိးကမျၢၢ်လၢ အဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂ့ၢ်န့ၣ် Burma Campaign ပှၤနဲၣ်လီၤတၢ်သရၣ်မုၣ် နၢ်စိယါဖါနီၤ စံးဝဲလၢ တၢ်ရဲၣ်တၢ်ကျဲၤဘျီဝဲအံၤန့ၣ်လီၤ. သရၣ်မုၣ်နၢ်စိယါဖါစံးဝဲလၢ 76 နံၣ်ဘျဲၣ်လံ ပပှၤကလုာ်အတၢ်မိၣ်န့ၢ်သးလီဝဲအံၤ တလၢတပှဲၤဒံးဘၣ်နီၤ, တလၢတပှဲၤဘၣ်နာ်က့န့ၣ် ပတၢ်မိၣ်န့ၢ်သးလီအံၤ အတၢ်မုၢ်လၢ်အိၣ်ဒံးအသးသဟီၣ်အိၣ်ဒံး တလီၤမၢ်ဒံးဘၣ်န့ၣ် ပှၤတလီၤမၢ်န့ၢ်ပှၤဒံးဘၣ်နီၤ, ပှၤတစိၤလဲၤတစိၤဟဲလီၤနီၤ, လၢယဖံယဖုယမိၢ်ယပၢ် စိၤခါခဲအံၤတုၤလၢယစိၤ ယကနၣ်စ့ၢ်ကီး ဒီးနီၤ လၢပဖိပလံၤမ့ၢ်ဂ့ၤ မုၢ်နံၤဝဲအံၤကဆဲးအိၣ်ဒံးလီၤမၢ်နီၤ. ခဲအံၤန့ၣ် ပမၤလၤကပီၤကညီဒီကလုာ်မုၢ်နံၤအံၤ ဒ်သိးပအိၣ်လၢထံဂုၤကီၢ်ဂၤအံၤ ပပာ်ဖှိၣ်မၤလၤကပီၤအီၤလၢ တၢ်သဘျ့ တၢ်သဘျ့အပူၤလီၤ. ဘၣ်ဆၣ်ပပှၤကလုာ်လၢ အိၣ်ကီၢ်သူလ့ၤပူၤတဖၣ်အဝဲသ့ၣ် တအိၣ်ဒီးတၢ်သဘျ့လၢ ကမၤလၤကပီၤ ကညီဒီကလုာ်မုၢ်နံၤဘၣ်နီၤ, ကတဲလီၤအသးလၢကညီဖိဒၣ်လဲာ်န့ၣ် တဲဝဲတဘူၣ်ဘၣ်ခီဖျိလၢတၢ်ဂ့ၢ်အကလုာ်ကလုာ်အဃိလီၤ. ပှၤဒ်အံၤသ့ၣ်တဖၣ် ပမ့ၢ်နီၣ်ဘၣ်အဝဲသ့ၣ် ပမ့ၢ်တသးပ့ၤနီၣ်အဝဲသ့ၣ်ဘၣ်နီၤ, တကးဒံးဘၣ်ခါဆူညါ ပကဘၣ်ပာ်ဖှိၣ်စဲးမၤစၢၤပှၤဃ့ၢ်မှံဟးဖျိးသ့ၣ်တဖၣ်အဂ့ၢ်န့ၣ် စံးဝဲန့ၣ်လီၤ. လၢကီၢ်နီၣ်ဝ့ ကညီတဝၢအတၢ်တီခိၣ်ရိၣ်မဲမၤလၤကပီၤကညီဒီကလုာ်မုၢ်နံၤ တၢ်ရဲၣ်တၢ်ကျဲၤလၢ online ပူၤဘျီဝဲအံၤန့ၣ် သုးခိၣ်ကျၢၢ်စိစီၤဘီကၠီၤဟဲ သရၣ်မုၣ်နၢ်စိ ယါဖါနီၤ ဃုာ်ဒီးနီၤ ပှၤဘၣ်မူဘၣ်ဒါလၢအဂၤတဖၣ် ဟ့ၣ်ဂံၢ်ဟ့ၣ်ဘါကတိၤရှဲပၠးလီၤဝဲဘၣ်ဃးကညီဒီကလုာ်မုၢ်နံၤကဲထီၣ်အဂ့ၢ်အကျိၤသ့ၣ်တဖၣ်အဂ့ၢ်န့ၣ်နီၤ သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးတၢ်ရဲၣ်တၢ်ကျဲၤဘျီဝဲအံၤအပူၤန့ၣ်နီၤ အိၣ်စ့ၢ်ကီးဝဲဒီး တၢ်သးဝံၣ်လၢကညီဒီကလုာ်မုၢ်နံၤအဂီၢ်ဒီးနီၤ လၢမုၢ်နံၤအံၤအဂီၢ် ပှၤလၢအကွဲးပြၢထါန့ၢ်ခိၣ်ဖးတဖၣ် ဖးဖျါထီၣ်က့ၤအထါသ့ၣ်တဖၣ်န့ၣ်လီၤ. လၢန့ၣ်အမဲာ်ညါ တၢ်ရဲၣ်တၢ်ကျဲၤအံၤအပူၤ ခိၣ်နၢ်ပှၤဘၣ်မူဘၣ်ဒါ ဃုာ်ဒီးနီၤ ပှၤထီၣ်ဒိကနၣ်တၢ်ဖိလၢ ကီၢ်ပူၤကီၢ်ချၢတဖၣ်ခဲလၢာ် ဟဲထီၣ်ဝဲဒၣ် 50 ဘျဲၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကမ့ၢ်တၢ်အမၤလၢတၢ်အိၣ်ဖှိၣ်ပူၤနီၤ မၤဝဲဒၣ် လၢနီၣ်ဝ့နီၤ သရၣ်မုၣ်ဂၤန့ၣ် အမံၤလၢ နၢ်စိယါဖါနီၤ နၢ်စိယါဖါ တၢ်လၢနၢ်န့ၣ် ကမ့ၢ်လၢ အဝဲဒၣ် ဖျိးဖိနီၤ ဖျိးမုၣ်မ့ၢ်မုၣ်လၢန့ၣ် ကမ့ၢ်ဖျိးနီၤ နၢ်နီၤ ယိၤဒ်မ့ၢ်လဲၣ် ယိၤန့ၣ် ကအိၣ်လၢနၢ်ယမနီၤ ပှၤပမ့ၢ်ယိၤန့ၣ် နၢ် ယိၤန့ၣ်နၢ်နီၤ မ့ၢ်ယိၤဒိၣ်ကအိၣ်လၢနၢ်ယမနီၤ မ့ၢ်ကမ့ၢ်လၢယိၤဒိၣ်ဃီ ယိၤဒိၣ်မ့ၢ်ဘၣ် ပှၤကညီနီၤ ပှၤကညီကလုာ်မုၢ်နံၤတဲဒၣ်နီၤ အခိၣ်ဃီန့ၣ် ပၣ်ခံဂၤမနီၤ ကတိၤတၢ်န့ၣ် မ့ၢ်ဖုဘီတဂၤဒီး အဝဲန့ၣ်တဲ နၢ်စိယါဖါတဂၤ ပာ်ဖျါဝဲဒၣ် တၢ်လံၣ်ပာ်ဖျါန့ၣ် ဖးဖျါသိးန့ၣ် ပနၢ်ပၢၢ်ဒ်လဲၣ်န့ၣ် ပနၢ်ပၢၢ်မနီၤ တဲဝဲလၢ သူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်ပာ်ဖှိၣ် ဖီၣ်လိာ်စုမၤသကိးဝဲဒၣ်ကီၢ်ပူၤချၢဂ့ၤန့ၣ် ပသူၣ်ထီၣ်က့ၤဖံကီၢ်န့ၣ်မနီၤ နာ်က့ပဖီၣ်လိာ်စု ပသူၣ်ထီၣ်မ့ၢ်လံနီၤ တၢ်ခွဲးတၢ်ယာ်လၢပမ့ၢ်မၤတၢ်ဃီန့ၣ် မ့ၢ်ပှၤကဖဲတၢ်ခွဲးတၢ်ယာ်န့ၣ် တၢ်သံကွၢ်ထီၣ်ပနထံၣ်နီၤ ဘၣ်နလဲၣ် နမ့ၢ်က့ၤအီၤလၢထံလီၢ်ကီၢ်ပူၤန့ၣ် နအိးထီၣ်နခးနတဲတဘူၣ်ဘၣ် ဒ်သိးပဟးက့ၤလၢကီၢ်ချၢသ့ၣ်တဖၣ်န့ၣ် တဲတၢ်ကစီၣ်ပနီၣ်ပနီၤ မ့ၢ်မ့ၢ်န့ၣ်သ့ၣ်ညါဘၣ်တခါနီၤ မ့ၢ်မၤသးဒ်န့ၣ် ပာ်ဖှိၣ်မၤသကိးနာ်က့န့ၣ် နကတိၤထီၣ်တၢ်န့ၣ် နကိးတသရီတၢ်န့ၣ် အသီၣ်ဘၣ်မးနီၤ ကဲဝဲလၢတၢ်ကလုာ်လၢအသးတဲာ်မး လၢအဘှ့ၣ်ညါမ့ၢ်န့ၣ်, နကိးတၢ်မ့ၢ်သီၣ်ဒီး နမၤသကိးတၢ်သ့မးနီၤ. နာ်က့ တပူၤမ့ၢ်နီၤ ဖုဘီအဝဲတဲလီၤယါန့ၣ်မးဒီး ပဘၣ်ဖီၣ်လိာ်စုမၤသကိးမးနီၤ, မၤသကိး ပမၤလၢဝဲဒၣ် တၢ်ဖီၣ်လိာ်စုမၤသကိးတပၤ လၢပှၤလၢဒုးတၢ်ဖိဒီးဒုးလၢပှၤမၤလၢ အတၢ်သဝီတၢ်ဖံးတၢ်မၤသးမၤနီၤ, ဒ်သိးပကန့ၢ်ဘၣ်က့ၤပထံကီၢ်န့ၣ်, တန့ၢ်ထံကီၢ်န့ၣ် တၢ်ခဲလၢာ်န့ၣ် ပကန့ၢ်ဘၣ်တၢ်ဂီၢ်န့ၣ် ပကဘၣ်ဒုးမးနီၤ. ဒ်သိးခါအံၤန့ၣ် ပဟ့ၣ်လီၤဒိဘူးဘူးဖဲရခၢၣ်လီၤမးနီၤ. ရခၢၣ်န့ၣ် အတၢ်ပၢၢ်ဆၢန့ၣ် ကဲထီၣ်တယံာ်ဘၣ်, ဘၣ်ဆၣ်နာ်က့န့ၣ် ခဲအံၤန့ၣ် ဒ်သိးတၢ်ကစီၣ်ပာ်ဖျါန့ၣ် အကန့ၢ်က့ၤအထံအကီၢ် လၢဂီၤလၢဟါန့ၣ် တဲဘူးမးနီၤ, ဘၣ်လဲၤဒီးသ့ဝဲန့ၣ် တဝၢ်ဘျဲၣ်လံမးနီၤ. တဝၢ်ဘျဲၣ်န့ၣ် ဘၣ်ဃးလၢထံအဝဲဒၣ် တၢ်လီၢ်တၢ်ကျဲလီၢ်ကဝီၤသ့ၣ်တဖၣ်န့ၣ် အဝဲသ့ၣ်န့ၣ် န့ၢ်ဝဲဒၣ်ကဘီထံသ့ၣ်တဖၣ်န့ၣ် ဟးတဲာ်က့ၤ ဟးဆှၣ်က့ၤကၠီလံနီၤ. တမ့ၢ်ဒုၣ်ဒါသုးမီၤစိရိၤဒီး အဝဲအိၣ်တမံၤလၢအဝဲမၤနၢၤလၢကဘီယူၤ ကဘီယူၤဒီး ဟဲခးလီၤတၢ်မးနီၤ. ဒီးအဝဲဒၣ် မ့မ့ၢ်လၢယိၤဒိၣ်ကလံၤစိး ပှၤခံဖု အဝဲခံဖုဝဲဒၣ် ကိးကးဃီဒီးသ့ဝဲန့ၣ်လံမးနီၤ. အတၢ်မၤနၢၤမုၢ်နံၤန့ၣ် အဝဲဒၣ်ပာ်ဖျါဝဲဒၣ် မၤဝဲဒၣ် အီၣ်ဘှဲလံမးနီၤ, ခီမ့ၢ် အီၣ်ဘှဲန့ၣ်မးနီၤ, မၤဝဲလံ, မၤဝဲဖဲ လါ February 9 သီ ဖဲတရူးနံၣ်ထီၣ်သီနံၤန့ၣ် မၤဃုာ်တပူၤဃီနီၤ. အဃိန့ၣ် ဝဲဒၣ်ပှၤကညီဃီဒီး နာ်က့ဝဲဒၣ်ပှၤကညီန့ၣ် အတၢ်လီၢ်အလဲၢ်ယနၤ ဘၣ်ဟူဘၣ်ဂဲၤ, နာ်က့တၢ်ကစီၣ်န့ၣ် ထံၣ်ဘၣ်လၢတဲဝဲခဲအံၤန့ၣ် လၢပကိတပၤန့ၣ် တၢ်ဒုးကဲထီၣ် ဒုးဒုးဖိမးနီၤ. မ့ၢ်ဖဲမုၢ်ဂီၤန့ၣ် မဟါ ကဲထီၣ်တၢ်လီၢ်ခံတီၤမး, တၢ်ပကိန့ၣ် ဖၠးတဲာ်မ့ၢ်န့ၢ်ပှၤတၢ်န့ၣ် ဝ့ၢ်တကူၣ်ဒီးဝဲဒၣ် ဝ့ၢ်တကူၣ်ဒီးန့ၣ် ဘံၣ်ဒီးပှၤကနီၤ, ဝ့ၢ်တကူၣ်န့ၣ်ဘံၣ်ဒီးန့ၣ် အဆၢတဲာ်မးနီၤ, အဆၢမ့ၢ်တဲာ်လီၤန့ၣ် နမၤဘၣ်ညီမးနီၤ, လၢထးခီတပူၤမၤလၢထးခီ, အိၣ်လၢလၢခီတပူၤမၤလၢလၢခီန့ၣ် ဒီး ဒုၣ်ဒါသုးမီၤစိရိၤပှၤသုးဖိန့ၣ် ဟဲဆှံဃီၤသးလၢဝဲဒၣ်ကညီကီၢ်စဲၣ်ပူၤအါမးန့ၣ် သုးက့ဃု သုးက့လွံၢ်, တအဲၣ်ဒိးဝဲလၢအလီၢ်ကဝီၤဖဲန့ၣ် အဝဲဒၣ် တဲဒ်လဲၣ် ပှၤတန့ၢ်ဘၣ်မးနီၤ, အအိၣ်ဒီးစံးဘီယတၢ်ဖံးတၢ်မၤ, ဒီး ဘၣ်ဃးလၢ BGF တခါန့ၣ် ပှၤတဲလၢကဒံကလၢပနၢ်ဟူနီၤ, ပှၤဂၤန့ၣ်ကနၢ်ဟူက့နီၤ, ဘၣ်မနုၤဒီး BGF န့ၣ် ခဲအံၤန့ၣ် သုးခိၣ်ဆံၣ်သူးန့ၣ် အတၢ်မၤဂၤန့ၣ် ခီပညီအပှၤန့ၣ် တၢ်တပိၢ်ခံခဲလၢာ်ဘၣ်နီၤ. တၢတဖုန့ၣ် ကတၢ်ကက့ၤပီဒီးမ့ၢ်အီၤလဲၣ်အိၣ်တဖုနီၤ. ခံဖုတဖုန့ၣ် ကက့ၤပီကဒီးဝဲဒၣ် DKBA မးနီၤ. ခီပညီ DKBA ဒၣ်လၢခီၣ်ထံးဒၣ် အကစၢ်သုးမးနီၤ, သုးနီၢ်နီၢ်လီၤမး, အဝဲသ့ၣ်ခီၣ်ထံးဒီးပှၤကျါန့ၣ် ပှၤ DKBA အဖိမး, ကမ့ၢ်ဝဲဒၣ်လၢပတဲဘၣ်ဒီး ကမ့ၢ်ဝဲဒၣ်လၢပှၤ DKBA ဖိလၢညါတဂၤန့ၣ်မးနီၤ, ကက့ၤအိၣ်ဒီး DKBA, န DKBA ဒီးခံဖုနီၤ, ကက့ၤအိၣ်ဒီးလၢ DKBA လၢ အဝဲဒၣ်ဘိၣ်စတံယါ ဘိၣ်စံဝါလၢဘိၣ်အ့ဝါကျါန့ၣ်တဖု, အဝဲတဖုဒီးကက့ၤအိၣ်လၢဖုဘိၣ်ဘ့ၣ်ယါန့ၣ်နီၤ. အဝဲန့ၣ် ပအန့ၣ်မ့ၢ်ဝဲဒၣ်ဒုၣ်ဒါသုးမီၤစိရိၤတၢ်ဖံးတၢ်မၤအီၤနီၤ, အကတီၢ်လီၤပြံပြါမးထံဧါ. အဝဲတဖုန့ၣ် တၢ်မၤကအိၣ်တ့ၢ်ကဒီးမီၤစိရိၤန့ၣ် အနီၣ်ဂံၢ်နီၣ်ဒွးကအိၣ်ဆါလဲၣ်သ့ၣ်တဖၣ်နီၤ, ခီဖျိ ကလဲၣ်ဃီလဲၣ်န့ၣ် ခဲအံၤန့ၣ် ဒ်သိးလၢဘိၣ်တ့ၢ်ဝဲန့ၣ် တၢ်ကစီၣ်ဟးလီၤတၢ်ခီၣ်ထံးန့ၣ် သုးခိၣ်ဆံၣ်သူးဟ့ၣ်လီၤတၢ်ကလုၢ်လၢမ့ၢ်က့ၤတၢ်ခီတီၢ်ပူၤမးနီၤ, တက့ၤထီၣ်ဘၣ်ဒၣ် တၢ်အိၣ်ဖဲန့ၣ်အလီၢ်လီၤမး, အိၣ်ဝဲဖဲန့ၣ်တဲမတၤလဲၣ် ညီကီဧါ, ဖဲအဒိးတီၢ်တၢ်ဃီဒီးဝဲဒၣ်ရှ့ကိန့ၣ်နီၤ, အိၣ်ဝဲဖဲန့ၣ်လီၤ, အိၣ်ဝဲဒီးဒုၣ်ဒါသုးမီၤစိရိၤပူၤန့ၣ် အတၢ်ဝဲတၢ်စုလီၢ်ခိၣ်တကဲဘၣ်နီၤ, တၢ်သုးခိၣ်တ့ၢ်ဝဲဒၣ်အဒၢးအိၣ်လၢဖးအပူၤမးနီၤ. အနီၢ်နီၢ်န့ၣ် နမ့ၢ်ပာ်သးလၢနကမၤတၢ်လၢထံကီၢ်အဂီၢ်ဃီက့ဒီး နကဘၣ်ဒိကနၣ်မးနီၤ, နသုးခိၣ်ဆံၣ်သူးဒီး အဝဲ ထုးထီၣ်ကွံာ်သးလံမး က့ၤအိၣ်လၢကၠၤအံၤလံနီၤ, အဒၢးဒီးအိၣ်ယံာ်ဒီးလံဖးမတၤ တကနၣ်ဃုာ်လၢၤမးနီၤ. နာ်က့အပှၤန့ၣ် ပာ်လီၤဝဲဒၣ်ခိးန့ၢ်တၢ်ဘံၣ်တၢ်ဘၢကအိၣ်ဒံးမး ဒ်သိးတၢ်ကစီၣ်ပာ်ဖျါနီၤ. အဝဲနာ်က့န့ၣ် ကရၢကဒိကနၣ်ဒိကနၣ်ဘၣ်နီၤ, အတၢ်ကစီၣ်န့ၣ် ကဒ်သိးပှၤကညီဖိစၢ် သုးခိၣ်တ့ၢ်ဝဲန့ၣ် အိၣ်ဒီဒူၣ်ဒံးမးနီၤ BGF နီၤ, အဝဲဒၣ်ကအိၣ်ဒီးပယီၤဖဲန့ၣ်မး ကဲပယီၤ ဘၣ်တဲလဲၣ် ကဲပယီၤကုၢ်န့ၣ်မးနီၤ. တၢ်ကစီၣ်ပာ်ဖျါန့ၣ် မနုၤဝဲခဲလၢာ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလၢနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.